ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤဆှၢဃီၤဝဲဒၣ်စ့ 4697,073 ဘးဒီး 85 စတၢ်, 85 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 47,973 ဘးန့ၣ်လီၤ. ဒီးဝံသးစူၤ, ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အမံၤဒ်အံၤ, Lincoln, Nebraska, Smithfield ပှၤမၤသကိးတၢ်ဖိ, ပှၤသ့ၣ်တဖၣ်အံၤန့ၣ်ဒီး အမံၤအသၣ်န့ၣ် ယဆိကမိၣ်သးလၢအမံၤသၣ်န့ၣ် ကအိၣ်တနီၤလီၤ, ကပာ်ဖျါတနီၤလီၤ. ဘၣ်မတၤလဲၣ် ယကွၢ်အစ့နီၣ်ဂံၢ်ဒီးပှၤလၢအမၤစၢၤတၢ်န့ၣ်, ပှၤမၤစၢၤတၢ်အစ့ဒီးစ့ဟဲနုာ်အနီၣ်ဂံၢ်န့ၣ် အတလိၤလိာ်သးဒိၣ်ဒိၣ်ဘၣ်, ယဆိကမိၣ်သးကမ့ၢ်ပှၤမံၤပှၤသၣ်တနီၤလီၤ. ပှၤမၤစၢၤတၢ်တိခိၣ်တဂၤန့ၣ် ဖုအဲၣ်မၤစၢၤတပီၤ, ဖိမူပၢ်တပီၢ် 50, ဖုကံၢ်မိတပီၤ, ပိာ်လီခီ 50, ပိာ်စီလး 40, တပာ်ဖျါမံၤဘၣ်တပီၤ, တပာ်ဖျါမံၤဘၣ်ခံဂၤတဂၤ 40, ဝံၤဘျီန့ၣ် နီၢ်အဲၣ်ပၢ်တပီၤ, ဝံၤဘျီအကတၢၢ်တပာ်ဖျါအမံၤဘၣ်တဂၤန့ၣ် 20. ကျိၣ်စ့သ့ၣ်တဖၣ်အံၤန့ၣ်ဒီး အဝဲဒၣ် ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢအယီၤ, အယီၤန့ၣ် အဝဲမၢလီၤဃာ်ယၤဒ်အံၤ, စ့သ့ၣ်တဖၣ်န့ၣ် မၤစၢၤသုးခိၣ်ဒးဘီ 5 မၢ, မၤစၢၤသုးခိၣ်အဲၣ်စ့ဝါ 5 မၢ, မၤစၢၤသုးခိၣ်ဟဲရ့ၤ 5 မၢ, အအံၤတဂၤန့ၣ် ပှၤတပီၢ်သ့ၣ်ညါအီၤအါအါဘၣ်နီၤ, သုးခိၣ်ဟဲရ့ၤ ဘၣ်ဆၣ်နာ်က့ဒီးအဝဲဟူးဂဲၤလဲၤလူၤက့လီၤ. ဝံၤဘျီန့ၣ် မၤစၢၤသုးခိၣ်စလိ 5 မၢ, မၤစၢၤသုးခိၣ်ကၠီၤသဲၣ် 5 မၢ, အအံၤတဂၤသနာ်က့ ပှၤအဲၣ်အီၤဒုးအိၣ်မးနီၤ, ဘၣ်ဆၣ်နာ်က့ဒီးတၢ်မၤစၢၤဟဲခီဖျိလၢစုပူၤဒုး စှၤဟုၣ်တစဲးဖိ, ဒီးဘၣ်စံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်လီၤလၢတသးပ့ၤနီၣ်အီၤဘၣ်နီၤ. ပသုးခိၣ်ကၠီၤသဲၣ် မ့ၢ်ဝံၤဘျီန့ၣ် မၤစၢၤဝဲဒၣ်သိၣ်ဒူ လၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် 105 မၢ, 105 မၢဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ် 77,073 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Lincoln, Nebraska, Smithfield ပှၤမၤသကိးတၢ်ဖိသ့ၣ်တဖၣ်, တၢ်လီၢ်တၢ်ကျဲဒ်ယဆိကမိၣ်တလိၣ်တဲလၢၤဘၣ် တၢ်အအိၣ်ဖျါလံ, အိၣ်ဝဲဒၣ်လၢ Lincoln, Nebraska ကီၢ်အမဲရကၤန့ၣ်လီၤ. ဒီးပှၤတီခိၣ်ရိၣ်မဲန့ၣ်အယီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 870,025 ဘး ဒီး 72 စတၢ်, 72 စတၢ်ဟါဒီးထုးထီၣ်တန့ၢ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 870,000 ဒီး 25 ဘးန့ၣ်လီၤ. ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အမံၤဒ်အံၤ, Albert Lee ကီၢ်သူလ့ၤ ပှၤမၤသကိးတၢ်ကရူၢ် ပှၤဟူးဂဲၤမ့ၢ်ဝဲဒၣ်ဟဲမှံၤ ဒီးအတမူတကိးသ့ၣ်တဖၣ် အိၣ်ဝဲဒၣ်တၢ်လီၢ်န့ၣ် လၢ Albert Lea, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တိခိၣ်တခါန့ၣ် မ့ၢ်ဟ့ၣ်လီၤဝဲဒၣ်သုးခိၣ်စလိဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 100,000, ဆူမဲာ်ညါတခါန့ၣ် ဟ့ၣ်လီၤသုးခိၣ်အဲၣ်စ့ဝါဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 100,000, ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ်သုးခိၣ်ဒးဘီဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 100,000, ဝံၤဘျီန့ၣ် ဆူမဲာ်ညါတခါန့ၣ် ဟ့ၣ်လီၤသုးခိၣ်ဆၣ်ကၢ အဝဲတၢ်တဂၤန့ၣ် တဲဝဲဒၣ်ဘၣ်ဒိ အိၣ်ဒီးအခၣ်ဆူၣ် တၢ်တဂၤယဘၣ်လူၤဃုသ့ၣ်ညါဒံး မ့ၢ်အအိၣ်တၢ်လီၢ်တၢ်ကျဲဖဲလဲၣ် ပှၤမ့ၢ်သ့ၣ်ညါဘၣ်ဖုး သုးခိၣ်ဆၣ်ကၢတဂၤဂၤ ဝံသးစူၤတဲပၠးယၤ လၢ Messenger ပူၤသ့ အဝဲဒၣ်ပာ်တ့ၢ်န့ၢ်ယၤတၢ်ကလုၢ် လၢယသ့ၣ်ညါသုးခိၣ်ဆၣ်ကၢ အဝဲန့ၣ်မၤစၢၤဝဲဒၣ် 100,000 စ့ၢ်ကီး ဝံၤဘျီန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤစံၣ်တၢ်ဒုးသ့ၣ်တဖၣ်န့ၣ် 105 မၢ ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး အဝဲဒၣ် ဟ့ၣ်လီၤဝဲဒၣ်သုးခိၣ်နၢၤဒါဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 30,000, ဝံၤဘျီအစ့အိၣ်တ့ၢ်က့ၤဝဲ 20,025 ဘးန့ၣ် အဝဲဒၣ်ဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Albert Lea ကီၢ်သူလ့ၤပှၤမၤသကိးတၢ်ကရူၢ် တီခိၣ်ရိၣ်မဲဟဲမှံၤ ဒီးအတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 609,467 ဘး ဒီးအစတၢၣ် 60, အစတၢၣ် 60 ခါန့ၣ် ထုးထီၣ်တန့ၢ်စ့ၢ်ကီးဘၣ် န့ၢ်ဘၣ်ဝဲဒၣ်စ့ 609,467 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် Karen Community of Idaho တၢ်ကတိၤလၢအဖုၣ်န့ၣ် KCI ပှၤတီခိၣ်ရိၣ်မဲန့ၣ် လၢတၢ် တဘျီညါအံၤန့ၣ်ဒီး ကိးဝဲဒၣ်မံၤလၢစီၤဘးအူကၠံ, စီၤဘးအူကၠံ, ဒီးအကျိၣ်အစ့သ့ၣ်တဖၣ်အံၤန့ၣ် မၢလီၤဃာ်ယၤဒ်အံၤ, ဂ့ၢ်ဂီၢ်အူအတၢ်လိၣ်န့ၣ် 347,733 ဘး, 347,733 ဘး, ဝံၤဘျီန့ၣ် မၤစၢၤဝဲဒၣ်ပှၤဃ့ၢ်မှံဟးဖျိး ပှၤစံၣ်တၢ်ဒုး ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် 327,734 ဘး, ဝံၤဘျီအစ့အိၣ်တ့ၢ်က့ၤခံမၢန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Karen Community of Idaho, KCI ပှၤတီခိၣ်ရိၣ်မဲ စီၤဘးအူကၠံသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဒၣ်ဆှၢဃီၤဝဲစ့ 370,072 ဘး ဒီး 77 စတၢ်, 77 စတၢ်ခါဒီး လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 370,072 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အမံၤဒ်အံၤ, သူၣ်ထီၣ်က့ၤသုးက့ဃုသးသဟီၣ်, သူၣ်ထီၣ်က့ၤသုးက့ဃုသးသဟီၣ် တီခိၣ်ရိၣ်မဲန့ၣ် ကိးဝဲဒၣ်အမံၤလၢစီၤအဲၣ်န့ၣ်လီၤ. လၢညါဆှၢဃီၤစ့တဘျီလံစ့ၢ်ကီး, တၢ်တဒူၣ် အဝဲတၢ်တဂၤအံၤ, ဝံၤဘျီန့ၣ်ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မ့ၢ်လဲၤဟ့ၣ်လီၤဝဲ သုးရ့ၣ် 103 သုးရ့ၣ်ခိၣ်, သုးက့ဃု သုးရ့ၣ်ခိၣ်ပကိးဝဲဒၣ်မံၤလၢသ့ၣ်ဂ့ၤ, ဟ့ၣ်လီၤဝဲ သုးရ့ၣ်ခိၣ်သ့ၣ်ဂ့ၤန့ၣ် 305,000, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 40,072 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်သူၣ်ထီၣ်က့ၤသုးက့ဃု, သူၣ်ထီၣ်က့ၤသုးက့ဃုသးသဟီၣ် တီခိၣ်ရိၣ်မဲစီၤအဲၣ်သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤ ဆှၢဃီၤဝဲဒၣ်စ့ 147,014 ဘး ဒီး 8 စတၢ်, 8 စတၢ်ခါဒုးထုးထီၣ်တန့ၢ်ဘၣ်, န့ၢ်ဝဲစ့ 147,014 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဒါဆွံ ဒီးအတံၤသကိးတနီၤ အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢယဟ့ၣ်လီၤမၤစၢၤဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ် 35,000, မၤစၢၤဝဲဒၣ်သုးခိၣ်ဟဲရ့ၣ်န့ၣ် 35,000, မၤစၢၤသုးခိၣ်စလိန့ၣ် 35,000, မၤစၢၤဝဲဒၣ်သုးခိၣ်စိမ့ၣ်န့ၣ် 35,000, သုးခိၣ်စိမ့ၣ်န့ၣ် ယဘၣ်လူၤဃုသ့ၣ်ညါစ့ၢ်ကီးနီၤ, ပှၤမ့ၢ်သ့ၣ်ညါဘၣ်ဖုးအီၤတဂၤဂၤ တဲကျၢၤဘၣ်အီၤ, မၢဆဲးကျိးယၤ, မ့တမ့ၢ်ဘၣ်ခီ အတမူအတကိးတဂၤဂၤသ့ၣ်သ့ၣ်ဧါ, မၢဆဲးကျိးယၤဒ်သိးဒီး ယလဲၤဟ့ၣ်အီၤစ့ 35,000 အံၤကဘၣ်အဂီၢ်န့ၣ်လီၤ. ဝံၤဘျီစ့အိၣ်တ့ၢ်က့ၤ 714 ဘးန့ၣ်ဒီး အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဒါဆွံ ဒီးအတံၤသကိးသ့ၣ်တဖၣ်တနီၤ အိၣ်ဝဲဒၣ်လၢ Wisconsin ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, အအံၤတဂၤအံၤဆှၢဃီၤဝဲဒၣ်စ့ 177,060 ဒီး 35 စတၢ်, 35 စတၢ်န့ၣ်ဒီး ထုးထီၣ်စ့တန့ၢ်ဘၣ်, န့ၢ်ဘၣ်ဝဲဒၣ် 177,060 န့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ဖံလံဟဲ, ဖံလံဟဲ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးအဝဲစ့သ့ၣ်တဖၣ်န့ၣ် မၢလီၤဃာ်ယၤဒ်အံၤ, တဲဝဲဒၣ်မၤစၢၤဝဲဒၣ်သုးခိၣ်ထူဒိၣ်ဝါ လၢပာ်ဖျါထီၣ်ဝဲဒၣ်ကပှ့ၤဆ့ကၤဒီသဒၢအဂီၢ်န့ၣ် 105,000, 105,000, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 27,060 န့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖံလံဟဲ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အကတၢၢ်တဂၤလီၤ. အအံၤတဂၤအံၤ အဝဲဒၣ် ဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် 105,000, 105,000 န့ၣ် အဝဲဒၣ်ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကၠီၤထူထူနီၤ အိၣ်ဝဲဒၣ်လၢ Werribee လၢ Melbourne ကီၢ်အီစထြ့လယါန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ မၢဟ့ၣ်လီၤမၤစၢၤဝဲဒၣ် သုးခိၣ်အဲၣ်စ့ဝါ 100,000 တီတီ ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 5,000 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤတိၢ်ပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ကၠီၤထူထူ အိၣ်ဝဲဒၣ်လၢ Werribee, Melbourne ကီၢ်အီစထြ့လယါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကလဲၤကဒါက့ၤလၢစ့ အဝဲဒၣ်ဂ့ၢ်ဂီၢ်အူ အတၢ်ပာ်ဖှိၣ်ကဒါက့ၤ ခီၣ်ထံးဖိ ယကလဲၤဟံးစ့ဒၢထံး မ့ၢ်အဝဲဒၣ်ပှၤဆှၢဃီၤစ့တဝီညါအံၤန့ၣ် တဘျုးဂၤနီၤ ဘၣ်ဆၣ်နာ်က့ဒီး မၤစၢၤဝဲဒၣ်လၢဂ့ၢ်ဂီၢ်အူအတၢ်လိၣ်န့ၣ် အိၣ်ဝဲဒၣ်ထဲတခါလီၤ. အခီပညီ 304,000 မ့ၢ် 347,333 ဘး, 347,333 ဘး, ဟဲဝဲနုာ်ဝဲဒၣ်ထဲတခါလီၤ. အဃိသတးဒီးန့ၣ်ဒီး ပာ်ဖှိၣ်ကဒါက့ၤစ့ ဂ့ၢ်ဂီၢ်အူ လၢအအိၣ်ဝဲဒၣ်လၢလံာ်ဒၢတဖျၢၣ်အပူၤအံၤ, စ့န့ၣ်အိၣ်ဝဲဒၣ်ခဲလၢာ် 8,306,495 ဘး, 8,306,495 ဘးန့ၣ်လီၤ. ဒီးပမ့ၢ်ပာ်ဖှိၣ်ကဒါက့ၤ လၢပဟ့ၣ်လီၤ ပသုးခိၣ်လွံၢ်ဂၤလၢအပူၤကွံာ် 404,000 န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤစၢၤခဲလၢာ်, ဂ့ၢ်ဂီၢ်အူတၢ်လိၣ်အတၢ်မၤစၢၤခဲလၢာ်န့ၣ် 1,204,495 ဘး, 1,204,495 ဘးန့ၣ်လီၤ. အဝဲအံၤစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢသုဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. ယဆိကမိၣ်သးကျိၣ်စ့ဒုးကဟဲနုာ်ဒံး, ဘၣ်ဆၣ်နာ်က့ဒီး ဒ်သိးဒီးယတဲပာ်လၢညါတဘျီန့ၣ်လီၤ. ခိးကွၢ်တၢ်အိၣ်သးဒံး, မ့ၢ်ဘၣ်ပတုာ်ဆိဒီးပကပတုာ်ဆိ, ဘၣ်ဆၣ်နာ်က့ဒီး ခဲခါဒုးကဟဲလီၤဒံးဒၣ်တၢ်လီၤ. စံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲးဒိၣ်မးန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.